နံၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ ခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်န့ၣ် တၢ်ဆၢဂ့ၤဆၢဝါသုလီၤ. တနံၤညါအံၤ ခံနံၤညါအံၤ တၢ်ကၠိထံဒိ စလီၤလီဖျး အိၣ်ဒီး internet တနံၣ်လၢၤတၢ် အဃိသတးတၢ်ကစီၣ်ဒုးအိၣ်ဒီဒူၣ်ဒီထၢဒီး အဃိသတးဒီး နံၤညါအံၤဒုး တဲသးစၢၤ ဒီးမ့ၢ်နံၣ်ဒီးနံၣ် မ့ၢ်တနံၣ်ဒီးမ့ၢ်တနံၣ်ဘၣ်နီၤ. အဃိသတးဒီး တနံၤညါအံၤ တဟါညါအံၤ တဂီၤညါအံၤ ဆၢဂ့ၤဆၢဝါသုကိးဂၤဒဲးလီၤ. အဃိသတးပှၤစံၣ်လီၤဘၢပှဲၤလီၤဘၢကလး ဒိၣ်မး တနံၤညါအံၤ တၢ်ကစီၣ်လၢယကတဲအီၤန့ၣ် ဖုဘိၣ်ဘံၣ်, ဖုဘိၣ်ဘံၣ်ပၢဘၣ်ကီၢ်ကရ့ၣ်လံ, ဖုဘိၣ်ဘံၣ်ပၢဘၣ်ကီၢ်ကရ့ၣ်အကျဲလံ, တၢတၢတခါ, ဒီးဆူညါတခါန့ၣ် မ့ၢ်ဝဲဒၣ် ပကတဲလၢ ပယီၤအတၢ်ရဲၣ်တၢ်ကျဲၤသ့ၣ်တဖၣ် ခီပညီန့ၣ် အိၣ်ဝဲဒၣ်ဒီးစ့ၢ်ကီးစံးအလီၢ်ဘံၣ်သ့ၣ်တဖၣ် စံးဝဲဒၣ်လၢ အဝဲန့ၣ် ခဲန့ၣ် ပှၤကြၢးပာ်အီၤက့ၤဖုဘိၣ်ဘံၣ်လၢဘူၣ်ဆံသူၣ်အလီၢ်န့ၣ်လီၤ, သုးဘူၣ်ဆံသူၣ်အလီၢ်န့ၣ်လီၤ. ဒီးဆူညါတခါ မ့ၢ်ဝဲဒၣ် ညီပဲၤထးကီၢ်ပၤ လၢအပျၢ်လီၤက့ၤပယီၤလၢ ပကတဲလဲၣ်န့ၣ် အဖီၣ်န့ၢ်လၢစံသိပၤ, ဒီးခဲအံၤန့ၣ် လဲၤထီၣ်ကဒါက့ၤ, ဒီးအဝဲန့ၣ်န့ၣ် ပှၤဖီၣ်န့ၢ်အီၤတနီၤ, ဒီးပှၤထံၣ်စ့ၢ်ကီးလၢအစံဖျိးဝဲဒၣ်တနီၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢယအဲၣ်ဒိးတဲအီၤတဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါ လၢယအဲၣ်ဒိးတဲန့ၣ် ဒ်ပှၤကိးဂၤဒဲးသ့ၣ်ညါ, ဒ်ပှၤကိးဂၤဒဲးနၢ်ဟူ, ဒ်ပှၤကိးဂၤဒဲးထံၣ်ဝဲလီၤ. ကီၢ်ကရံၣ် ဒီးကၠိၣ်ဒိ ပကတဲလၢ ကြုၢ်တုသၢ, အဝဲန့ၣ်န့ၣ်အကျဲဘၢၣ်စၢၤန့ၣ် ပထံၣ်ဘၣ်လၢ အဝဲ စ့ၢ်ကီးစံးသ့ၣ်တဖၣ် စံးဝဲဒၣ်လၢပၢကွံာ်ဝဲဒၣ်လံန့ၣ်လီၤ. ဒီးလၢအပၢကွံာ်ဝဲန့ၣ် ယထံၣ်လၢတၢ်ကစီၣ်ပူၤကွဲးလီၤဝဲဒၣ် ပှၤလၢအတူၢ်ဖျိကျဲ ဒီးပှၤလၢအဂံၢ်ဆူၣ်ဘါဆူၣ် သ့ၣ်တဖၣ်န့ၣ် မ့ၢ်ဝဲဒၣ်သုးခိၣ်ဘိၣ်ဘံၣ်အဖှဲးန့ၣ်လီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. ဒီးဒ်လဲၣ်ဂ့ၤ ဒ်လဲၣ်ဂ့ၤ တမံၤဂ့ၤတမံၤဂ့ၤခီန့ၣ် အဝဲ သုးခိၣ်ဘိၣ်ဘံၣ်န့ၣ် ဒ်ပှၤအၢၣ်လီၤအီၤအသိး ခီပညီန့ၣ် ဒ်ပှၤအၢၣ်လီၤအီၤလၢအဝဲထီၣ်က့ၤဒၣ် ကီၢ်ကရံၣ်မ့ၢ်နံၣ်ဒီး ခီပညီကျဲမ့ၢ်နံၣ်ဒီး အဝဲန့ၣ် တၢ်ကဟ့ၣ်ပၢဘၣ်အီၤ ခွဲးယာ်လီၤဆီန့ၣ်လီၤ. ဒီးပထံၣ်ဘၣ်လၢခဲအံၤဟီဒုး အဝဲထီၣ်ဝဲနံၣ်လံ ဒီးပနာ်သပှၢ်တၢၢ်လၢဒ်ပှၤတီ ပှၤအၢၣ်လီၤအသိးဒီး ပယီၤအၢၣ်လီၤအသိးဒီး အဝဲဒုး ကန့ၢ်ဘၣ်တၢ်ခွဲးတၢ်ယာ်လီၤန့ၣ် ပသမၢအလီၢ်တအိၣ်ဘၣ်န့ၣ် တၢ်လၢယအဲၣ်ဒိးတဲဖျါအီၤန့ၣ်လီၤ. အဝဲန့ၣ်တခါ ဒီးဒ်န့ၣ်အသိးန့ၣ် ပယီၤခဲအံၤန့ၣ် တၢ်လီၢ်အါပူၤအါတီၤ ဒ်သိးလၢထးခီပၤမ့ၢ်ဂ့ၤ, ဒ်သိးလၢမါတလ့ ပကတဲလဲၣ် မါတလ့တဲမ့ၢ်ဂ့ၤ, ဒီးလၢရှမ်းပြည်မြောက်ပိုင်းမ့ၢ်ဂ့ၤန့ၣ် ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် န့ၢ်ဘၣ်ဝဲဒၣ် န့ၢ်ဘၣ်ကဒါက့ၤဝဲဒၣ်တၢ်လီၢ်တၢ်ကျဲန့ၣ်အါမး, တၢ်လီၢ်လၢအဝဲပညိၣ်ဃာ်ဝဲဒၣ် ဒ်သိးအဝဲန့ၣ်သုးဂ့ၢ်ဝီ ကအီၣ်မ့ၤအဂီၢ်, ဒီးဒ်သိးအဝဲန့ၣ်သုးဂ့ၢ်ဝီကတုၤအီၣ်ထီၣ်ဘးအဂီၢ်န့ၣ်ဒီး အဝဲပထံၣ်ဘၣ်လၢအဝဲတၢ်ဒုးသ့ၣ်တဖၣ်ဒီးမၤန့ၢ်ဝဲတဆီဝံၤတဆီ တဆီဝံၤတဆီန့ၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် တၢ်လၢယအဲၣ်ဒိးတဲခီန့ၣ် အဝဲ ယအဲၣ်ဒိးတဲဝဲဒၣ်လၢ သုးခိၣ်ဘိၣ်ဘံၣ်မ့ၢ်နီၤ, အဝဲန့ၣ်န့ၣ် ယထံၣ်လၢပယီၤ Telegram ပူၤဃီ အဝဲခဲအံၤန့ၣ် ဃုထီၣ်ဝဲဒၣ် ပယီၤအလီၢ်ဘံၣ်ခဲန့ၣ်မ့ၢ်နီၤ, စကစ အလီၢ်ဘံၣ်တရၢန့ၣ် အဝဲခဲအံၤန့ၣ် ဃုဝဲဒၣ်သုးခိၣ်ဆံသူၣ် သုးခိၣ်တ့ၢ်ဝ့သ့ၣ်တဖၣ်တၢ်ကမၣ်န့ၣ် အါအါဂီၢ်ဂီၢ်လီၤ. အဝဲတဲဒီးပာ်ဒ့ၣ်ပာ်ကမၣ်ဝဲဒၣ်လၢ အတၢ်တမၤဝဲဒၣ်သုးမုၢ်ဒိၣ်အတၢ်မၤဘၣ်, အတၢ်တမၤဝဲဒၣ်ပကတဲလၢ ခီပညီကီၢ်ပယီၤ အတၢ်တီခိၣ်ရိၣ်မဲအတၢ်မၤဘၣ်န့ၣ် အဝဲတဲဝဲဒၣ်ဒ်န့ၣ်. ဒီးခဲအံၤန့ၣ် အဝဲစံးဝဲဒၣ်လၢ ပှၤလၢ ခီပညီန့ၣ် ပှၤလၢအ ခိးဂဲၤ လၢအဝဲန့ၣ်န့ၣ် တၢ်ကြၢးပာ်လီၤကီးလၢသုးခိၣ်ဆံသူၣ်အလီၢ်န့ၣ် မ့ၢ်ဝဲဒၣ်ဘိၣ်ဘံၣ်လီၤန့ၣ် အဝဲပယီၤအစကစ အလီၢ်ဘံၣ်သ့ၣ်တဖၣ် လၢအ Telegram ပူၤန့ၣ် ကွဲးလီၤပာ်ဖျါစ့ၢ်ကီးဒၣ်န့ၣ်လီၤ. အဃိသတးန့ၣ်န့ၣ် ပတဲတလီၢ်လီၤလီၤ. တၢ်လၢပယီၤန့ၣ် အဝဲသိမညီဒ်ကသံၣ်အဒ့လီၤ. သိဝဲဒၣ်အီၤမ့ၢ်န့ၢ်ခါဒီးသိ, သိဝဲဒၣ်မ့ၢ်တန့ၢ်ခါဒီး မ့ၢ်ဘၣ်တၢၢ်ကွံာ်ဒီးတၢၢ်ကွံာ်လီၤ. အဃိသတးဒီးခဲအံၤန့ၣ် အဝဲကျဲၤဝဲဒၣ်ဒ်န့ၣ်, ဘၣ်ဆၣ်ဒီးမ့မ့ၢ်လၢ ပကတဲလဲၣ် KNA ဘံယဲၢ်အီၤဒၣ်တၢ်ဟူးတၢ်ဂဲၤလီၤတူာ်လီၤဆီဒ်တအိၣ်ဘၣ်, အိၣ်ဒၣ်ထ့ထ့သ့သ့န့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢယထံၣ်လၢအဝဲန့ၣ်န့ၣ် ပကတဲလဲၣ်န့ၣ် နိုင်ငံရေးပါတီအခိၣ် လၢအမ့ၢ်ဝဲဒၣ် မါအီၣ်ကၠီအစိမ့ၢ်နီၤ, မါအီၣ်ကၠီအစိ ခီန့ၣ် စံးဝဲဒၣ်လၢ KBN န့ၣ် အဝဲမ့ၢ်ဆီတလဲဝဲဒၣ် ဒ်လဲၣ်ဂ့ၤဒ်လဲၣ်ဂ့ၤဘၣ်ဆၣ်ဒီး အဝဲန့ၣ်ဒ်အတၢ်မၤအိၣ်အသိးန့ၣ် မ့ၢ်ဒၣ်တၢ်တမံၤဃီတၢ်တခါဃီ လၢအပူၤကွံာ်လီၤန့ၣ် အဝဲတဲဘၣ်စ့ၢ်ကီးဝဲဒၣ် တၢ်ကစီၣ်တခါ ယထံၣ်လၢပှၤကွဲးဝဲဒၣ်လၢ Facebook ပူၤတခါစ့ၢ်ကီးန့ၣ်လီၤ. အဝဲန့ၣ်ဒီးမ့ၢ်တၢ်တခါလၢပအဲၣ်ဒိးတဲဖျါန့ၣ်လီၤ. ဒီးဆူညါတခါ တၢ်လၢယအဲၣ်ဒိးတဲဖျါန့ၣ် လီၤတူာ်လီၤဆီ စစ်သုံ့ပန်းနီၤ, အဝဲပယီၤအသုးလၢတၢ်ဖီၣ်န့ၢ်အီၤသ့ၣ်တဖၣ်န့ၣ် လီၤဆီဒၣ်တၢ်လၢပကတဲလၢ မြောက်ပိုင်း လၢအဝဲန့ၣ်လၢ လီၢ်ကဲး လၢ ဒကစ န့ၣ် ပှၤဖီၣ်န့ၢ်အီၤဒီး အဝဲန့ၣ်ပှၤမၤနီၣ်မၤဃါဒၣ်အမံၤအသၣ်ဒီးတၢ်အိၣ်တၢ်ဆိးအလီၢ်အကျဲဒီး ပကတဲအသုးနီၣ်ဂံၢ် ဒီးအမံၤအသၣ်လီၤတံၢ်လီၤဆဲးလီၤ. ဒီးပကတဲလၢ ခီပညီတၢ်ဟူးတၢ်ဂဲၤသ့ၣ်တဖၣ်လီၤတံၢ်လီၤဆဲးလီၤမ့ၢ်နီၤ. နာ်က့န့ၣ် ဖဲလၢအဝဲန့ၣ်န့ၣ် ပှၤလဲၤထီၣ်က့ၤမံဆၣ် မါတလ့တဲ တၢ်လီၢ်လၢ NUG ပၢဃာ်ဝဲ တၢ်လီၢ်လၢ NUG ပာ်လီၤဝဲဒၣ် PDF လၢပၢဃာ်ဝဲဒၣ်န့ၣ်သ့ၣ်တဖၣ်န့ၣ် ခဲအံၤန့ၣ်လဲၤထီၣ်က့ၤ ဒီးပှၤလဲၤထီၣ်က့ၤဒၣ်သ့ၣ်တဖၣ်န့ၣ် ပှၤဃု ခီပညီန့ၣ် ပှၤမၤ ပှၤခးသံအီၤဒီးပှၤထံၣ်ချုးစ့ၢ်ကီး လၢအဝဲန့ၣ် အဘဲတစ့မ့ၢ်ဂ့ၤ ဒီးပကတဲလၢ အက့ၢ်အဂီၤမ့ၢ်ဂ့ၤ ဒီးပှၤဒိဃာ်ဒီးတၢ်ဂီၤသ့ၣ်တဖၣ်ဒ်သိးလီၢ်ကဲးအသိးန့ၣ် ဒီးအဝဲထံၣ်ဝဲဒၣ်လၢ ပယီၤအသုးသ့ၣ်တဖၣ်န့ၣ် ပကတဲလဲၣ် ပယီၤအသုးသ့ၣ်တဖၣ်န့ၣ် မ့ၢ်ဝဲဒၣ် သုးတဖုလၢတၢ်ဖီၣ်န့ၢ်အီၤဒီး တၢ်ပျၢ်လီၤကွံာ်အီၤ ဒီးက့ၤဒုးကဒါက့ၤကဒီးတၢ် အသီတဝီလံန့ၣ်လီၤန့ၣ် မြောက်ပိုင်းမဟာမိတ် ပာ်ဖျါစ့ၢ်ကီးဝဲဒၣ်တနီၤန့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤတပၤ ဒီးဂ့ၤလီၤ, ဒီးပမ့ၢ်ကွၢ်က့ၤတပၤဒီးမ့ၢ်လီၤ. ဒ်သိးပုၢ်ဝဲၢ်တနီၤနီၤဟီစံးဝဲဒၣ်လၢ ကဲ ကဲပယီၤန့ၣ် မၤသံခဲလၢာ်, နဒီးတနီၤဒီးဟ့ၣ် မၤသံခဲလၢာ်တဂ့ၤ. ဒီးခီပညီန့ၣ် ကအိၣ်ဒီးတၢ်သူၣ်ကညီၤသးကညီၤလၢအဖီခိၣ် ကန့ၣ်ကအိၣ်စ့ၢ်ကီး. ဘၣ်ဆၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ ခီပညီဒီး ပှၤဂ့ၤတလၢာ်ပှၤအၢတကၠီဘၣ်. တနီၤနီၤဒီးပှၤတမၤသံအီၤဘၣ်. ဘၣ်ဆၣ်သနာ်က့ဒီး တုၤလၢပှၤပျၢ်ဖျဲးကွံာ်အီၤဒီးအဝဲသ့ၣ်တဖၣ်အိၣ်က့ၤဒၣ် ဒ်အလီၢ်အသိးန့ၣ်လီၤ. ဘၣ်ဆၣ်ဒီးမ့မ့ၢ်ပှၤတနီၤနီၤဃီဒီး တုၤလၢပှၤပျၢ်ဖျဲးအီၤဧါ, ယကးဂ့ၤနၤ ယဘူးဂ့ၤတီၢ်ဘၣ်နၤ, အဃိသတးဒီးယဘၣ်နုာ်လီၤတဒၢးအသီတဝီလီၤ. အန့ၣ်ဒီးကအိၣ်ဝဲအကလုာ်ကလုာ်လီၤ. ဘၣ်ဆၣ်ဒီးဒ်လဲၣ်ဂ့ၤဒ်လဲၣ်ဂ့ၤဟီဒီး မ့မ့ၢ်လၢပှၤတမံတမူအီၤ ဒီးပကတဲလၢတအိၣ်ခ့ဘၣ်. အခီပညီဒီးပှၤတမံတမူအီၤဒီး ယၤဝဲန့ၣ် ယအဲၣ်ဒိးမၤသကိးဒီးသုဧါ, ယၤဝဲန့ၣ် ယအဲၣ်ဒိး က့ၤအိၣ်ကဒါဒ်တဝီဖိအသိးလီၤဧါ, ခီဒုးကအိၣ်ဝဲအကလုာ်ကလုာ်မ့ၢ်နီၤ. ဘၣ်ဆၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ တမံၤဂ့ၤတမံၤဂ့ၤခီဒုး ပှၤကညီအတၢ်ဆၢတဲာ်တဒ်သိးဘၣ်, ဒီးပယီၤအသုးန့ၣ်အတၢ်ပာ်သူၣ်ပာ်သးတဒ်သိးဘၣ်မ့ၢ်နီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်လၢ ယအဲၣ်ဒိးတဲဖျါအီၤန့ၣ်လီၤ. ဒီးဆူညါတခါ ယအဲၣ်ဒိးတဲဝဲတၢ်ကစီၣ်တခါအံၤဒုး မ့ၢ်တၢ်ကစီၣ်လၢအလီၤသးခု, လီၤသးမုာ်, လီၤမံသူၣ်မုာ်သးလၢမ့ၢ်အီၤလဲၣ်အဂီၢ်ဖးဒိၣ်န့ၣ်လီၤ. နမ့မ့ၢ်လၢပှၤပၢၢ်ဆၢတၢ်ဖိအဂီၢ်ဟီဒုး ဟ့ အဝဲန့ၣ် Donald Trump ဂဲၤဝဲဒၣ်တကွဲးဖိန့ၣ်လီၤ. ခဲအံၤန့ၣ် စးထီၣ်လၢအဝဲ Donald Trump ကွဲးဝဲဒၣ်, sorry, အဝဲန့ၣ်န့ၣ် မ့ၢ်အီၤလဲၣ်, ကွဲးဝဲဒၣ်လံာ်လဲၢ်ဆူ Donald Trump အအိၣ်, လၢတၢ်ဃ့ကညးဝဲလၢပတြၢၤစံးထီၣ်ပတြၢၤဝဲ, တဲဝဲဒ်လဲၣ်ဒ်လဲၣ် အဆၢကတီၢ်န့ၣ် အဝဲ Donald Trump အပှၤလၢအဝဲန့ၣ်န့ၣ် ဖဲမဟါကိၣ်န့ၣ် မၤဝဲဒၣ်လၢ ဟ့ တၢ်လၢ ကီၢ်ပယီၤန့ၣ် ပှၤလၢအမၤကၤဝဲဒၣ် ဒ်သိးတၢ်စုကဝဲၤ မၤသကိးတၢ်ဒီး စကစ မၤသကိးတၢ်ဒီး ပယီၤအသုးသ့ၣ်တဖၣ်န့ၣ် တၢ်တြီဆံးအဂ့ၢ်အဝီ, တၢ်တြီဆံးဝဲဒၣ် ပကတဲလၢ အဂ့ၢ်အဝီ, တၢ်တြီဆံးဝဲဒၣ်အီၤ ဒ်သိးပကတဲလၢတၢ်ဟ့ၣ်အီၤ sanction မ့ၢ်နီၤ. ဘၣ်ဆၣ်သနာ်က့ဟီန့ၣ် မ့မ့ၢ်လၢ ဖဲမဟါကိၣ်ပှၤလွံၢ်ဂၤလၢအမၤကၤဝဲဒၣ်တၢ်စုကဝဲၤ ဖံးသကိးမၤသကိးဒီးကီၢ်ပယီၤ ဒီးအဝဲန့ၣ်န့ၣ် အမဲရကၤဟ့ၣ်အီၤ sanction လီၤ. ဘၣ်ဆၣ်သနာ်က့န့ၣ် ဖဲအဝဲန့ၣ်န့ၣ် မ့ၢ်အီၤလဲၣ် ကွဲးဝဲဒၣ်လံာ်ဆူ Trump အအိၣ် ဒီး Trump န့ၣ် အဝဲယိးသ့ကွံာ်ဝဲ ပကတဲလၢထုးကွံာ်ဝဲဒၣ် အတၢ်ကွဲးပတြီၤလၢအမ့ၢ်ဝဲဒၣ် တၢ်မၤသံ ခီပညီန့ၣ် လၢအမ့ၢ်ဝဲဒၣ်ဟ့ၣ်ဝဲဒၣ် ပကတဲလၢတၢ်ဟ့ၣ်အီၤ sanction ခီပညီတၢ်ဒၣ်ခးပ့ၢ်ဆိအီၤသ့ၣ်နီၤ လၢတၢ်မၤသကိးဝဲဒၣ်မုၢ်ကျိၤဝဲၤကွာ် company တဘျုးဖျၢၣ်န့ၣ် အဃိသတးဒီး အဝဲပှၤကွဲးလံာ်ဆူ ပကတဲလဲၣ် မ့ၢ်အီၤလဲၣ်ကွဲးလံာ်ဆူ အဝဲန့ၣ် Trump အိၣ်အဃိသတးဒီး Trump န့ၣ် ခီပညီက့ၤအိးထီၣ်ကဒါက့ၤတၢ်ခွဲးတၢ်ယာ်လီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢ တၢ်သူၣ်ခုသးခုန့ၣ်လီၤ. ဒီးပကွၢ်က့ၤလၢ Trump အတၢ်ဟူးတၢ်ဂဲၤ အတၢ်အိၣ်သးသ့ၣ်တဖၣ်န့ၣ် တမၤကမၣ်တၢ်ဘၣ်. ဘၣ်မနုၤလဲၣ်န့ၣ် အဝဲ respect ပကတဲလၢ ခီပညီန့ၣ် ပာ်လုၢ်ပာ်ပှ့ၤ ပာ်လံာ်ပာ်ကဲဝဲဒၣ် ပကတဲလၢ G2G အတၢ်ဃ့ဒီး ဒီးပာ်လုၢ်ပာ်ပှ့ၤဝဲဒၣ် ပကတဲလၢ government to government ဒီးပကပာ်လုၢ်ပာ်ပှ့ၤဝဲဒၣ်ကီၢ်ပယီၤ sovereign power န့ၣ် ပတဲသ့လီၤ. အဃိသတးန့ၣ်ဒီး ပှၤတနီၤနီၤဟီဒုးကထံၣ်ဝဲဒ်လဲၣ်, ပှၤတနီၤနီၤဟီဒုး ကနၢ်ပၢၢ်ဝဲဒ်လဲၣ်ဟီဒုး ပတသ့ၣ်ညါမး. နာ်က့န့ၣ် မ့မ့ၢ်လၢပယီၤဟီဒုး အဝဲ ဒ်အမ့ၢ်ပာ်လီၤသးလၢ stakeholder ခီပညီပှၤပၢထံပၢကီၢ် ဒီးပှၤပၢပှၤဖီၣ်နီၣ်ဝံာ်ခံအဃိသတးန့ၣ်ဒီး အဝဲဂဲၤလိာ်ကွဲဝဲဒၣ်ဒ်ဒီး န့ၢ်ဝဲဒၣ်လီၤ. အဃိသတးနမၤကလီကလးဒီးတန့ၢ်ဘၣ်မးနီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢပအဲၣ်ဒိးတဲဖျါန့ၣ်လီၤ. ဒီးဒ်န့ၣ်အသိးန့ၣ် ပကွၢ်က့ၤလၢတၢ်လၢ G2G ဒုးလိာ်သး ခဲအံၤန့ၣ် စီၤမံထိနာ်က့ဃိထီၣ်န့ၣ် ဖးလီၤနံၤက့ၤ, အဝဲတဲသးကနၣ်သပှၢ်တၢၢ်လၢ ထဲဒီး Cambodia အတၢ်ဂ့ၢ်တၢ်ကျိၤန့ၣ် ပှၤကဘၣ်ဖျ့ၣ်က့ၤအီၤလၢပကတဲလၢ သံက့တမၤက့, ခီပညီန့ၣ်လၢ တၢ်အိၣ်သးဒ်န့ၣ်ဒီး ပှၤဖျ့ၣ်အသ့လီၤန့ၣ် အဝဲနာ်ဝဲဒၣ်ဒ်န့ၣ်, အဃိသတးဒီးမ့ၢ်စဲဃဲလီၤ. အဝဲသ့ၣ်တဖၣ်အီၤဒီး နာ်က့အီၤဒီး စီၤမံထိအီၤဒ်တဲဝဲဒ်န့ၣ်, နမ့ၢ်ကွၢ်က့ၤလၢအထံလီၢ်ကီၢ်ပူၤ အထံအကီၢ် အတၢ်ဟူးတၢ်ဂဲၤအီၤဒီး ဘှံးဘှါအီထီ, ဘၣ်ဆၣ်သနာ်က့ဟီန့ၣ် အဝဲတထၢနုာ်ဝဲလၢခိၣ်နူာ်ပူၤဘၣ်, ဟးဂူာ်တဲက့ၤလၢပှၤတၢ်တဲသ့ၣ်တဖၣ်န့ၣ်လီၤန့ၣ်, အဝဲမ့ၢ်ဝဲဒၣ်တၢ်လၢပအဲၣ်ဒိးပာ်ဖျါအီၤတခါစ့ၢ်ကီးန့ၣ်လီၤ. ဒီးပကွၢ်က့ၤလၢထဲတၢ်ဒုးတၢ်ယၤလိာ်သးဒီး Cambodia န့ၣ် စးထီၣ်သးန့ၣ် ခီၣ်ထံးန့ၣ် ဆံးဆံးဖိလီၤ. ဘၣ်ဆၣ်န့ၣ်နမ့ၢ်က့ၤလူၤက့ၤတမဲနီၣ်ခးအီၤန့ၣ် တၢ်ဂ့ၢ်တၢ်ကျိၤန့ၣ် စးထီၣ်သးလၢဟီၣ်ခိၣ်တၢ်ဒုးတဘျီ ဟီၣ်ခိၣ်တၢ်ဒုးခံဘျီတဘျီ, ခီဖျိလၢ French အတၢ်ပၢတၢ်ပြးမ့ၢ်ဂ့ၤ, ဒီးအဝဲန့ၣ် Indochina ပကတဲ Indochina ဒီတဘ့ၣ်ညါမး, အဝဲန့ၣ်တၢ်ပၢတၢ်ပြးမ့ၢ်ဂ့ၤ, ဒီးအဝဲန့ၣ်န့ၣ် ပကတဲလၢ ဖုၣ်ခီၣ်ဟဲလီၤဒုးတၢ်ဆၢကတီၢ်မ့ၢ်ဂ့ၤ, တၢ်ဂ့ၢ်တၢ်ကျိၤဆၢန့ၣ် အဝဲအိၣ်ဝဲဒၣ်တဆီတဆီမးနီၤ, ဒီးမ့ၢ်တၢ်တခါလၢ အတမဲကၠီယၤစဝံၤန့ၣ် အိၣ်စ့ၢ်ကီးန့ၣ်လီၤ. ဒီးဖဲတၢ်ဒုးတၢ်ယၤကဲထီၣ်မဟါကိၣ်န့ၣ် ပထံၣ်ဘၣ်လၢ တၢ်ဒုးတၢ်ယၤန့ၣ် တကဲအီၤလၢထဲအဝဲန့ၣ်န့ၣ် ခီပညီတၢ်ဒုးတၢ်ယၤန့ၣ် တကဲအီၤလၢထဲ အဝဲပကတဲလၢဃိာ်ဖဲန့ၣ်တတီၤဘၣ်. တၢ်ဒုးတၢ်ယၤလၢအဂုၤအဂၤစ့ၢ်ကီးန့ၣ် အဝဲကဲထီၣ်ဝဲဒၣ်တၢ်လီၢ်တဘျုးတီၤညါ, ဒီးပထံၣ်ဘၣ်လၢထဲဟီန့ၣ် ယိၤဟီန့ၣ် အကၠီၣ်တဲာ်ဟီန့ၣ် အဝဲသူနၢၤဝဲဒၣ်ကဘီယူၤ ဒီးခးလီၤကရဲကွံာ်ဝဲဒၣ် Cambodia အထံဆၢကီၢ်ဆၢ ပကတဲလၢ သ့ၣ်တဖၣ်န့ၣ်လီၤ. နမ့မ့ၢ်လၢ Cambodia ဟီဒုးပထံၣ်ဘၣ်လၢ အဝဲသ့ၣ်တဖၣ်န့ၣ် သူဝဲဒၣ် တၢ်စိတၢ်ကမီၤခီဒုး သူဝဲဒၣ်ဒ်သိးကျိချံမျိာ်သၣ်ဒ်သိးလၢ missile rocket ဖးထီဖးဒိၣ်ဆၢန့ၣ် ခးဝဲဒၣ်လၢကၠီၣ်တဲာ်ကီၢ်ဒီးတၢ်ဘၣ်ဒိဘၣ်ထံးဒုးအိၣ်ဝဲဒၣ်န့ၣ်လီၤ. ဒီးပထံၣ်ဘၣ်လၢ အဝဲန့ၣ်န့ၣ် ပှၤသံဒုးအိၣ်စှၤလီၤ. နပှၤဘၣ်ကီဘၣ်ခဲဒုးအိၣ်လၢကလီၢ်လံ. အဝဲန့ၣ်တၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤ တမံၤတမံၤဂ့ၤန့ၣ် ခဲအံၤန့ၣ်အီၤန့ၣ် ပှၤကညီဖိမ့ၢ်ဂ့ၤ ကလုာ်ဂၤနာ်က့န့ၣ် တနီၤနီၤန့ၣ် ဘၣ်ကွၢ်ဆၢၣ်မဲာ်လၢထံဒိၣ်နိဒိၣ်န့ၣ်အိၣ်စ့ၢ်ကီး. ထံဒိၣ်နိဒိၣ်န့ၣ် အပတီၢ်အိၣ်ထဲလဲၣ်န့ၣ် တနီၤနီၤန့ၣ် အိၣ်တုၤလၢ အဝဲပကတဲ ပှၤ ဒ်သိးမၠးဝတံၣ်န့ၣ် ပှၤဃ့ၢ်ထီၣ်လၢထံဒိၣ်နိဒိၣ်အဃိန့ၣ် အိၣ်ပှၤလၢကထိလံမ့ၢ်နီၤ. အဝဲဒီးမ့ၢ်စ့ၢ်ကီးဝဲဒၣ်တၢ်တခါလၢ ပအဲၣ်ဒိးတဲဖျါန့ၣ်လီၤ. ဒီးခဲအံၤန့ၣ် ကစၢၢ်ခံကလိကျါစ့ၢ်ကီး ပထံၣ်ဘၣ်လၢပှၤမၤအီၣ်တၢ်လၢထံဖိထံကွၢ် ဒ်သိးထံလၢဆံးနာ်က့န့ၣ် ထံဒိၣ်လီၤ ဒ်သိးလီၤဖဲအံၤန့ၣ် အဝဲ တနီၤနီၤန့ၣ် လီၤဘၢအံၤတက့တခီ တပူၤဒ့တပၤဒ့ လီၤဘၢစ့ၢ်ကီးန့ၣ်လီၤ. ဒီးအဝဲန့ၣ်မ့ၢ်တၢ်တခါလၢ ပကဘၣ်ကွၢ်ဆၢၣ်မဲာ်လီၤ. အဝဲန့ၣ်မ့ၢ်ဒၣ် nature လီၤ. မတၤတဂၤမးတမၤဘၣ် မ့ၢ်ဒၣ်ဝဲ ပကတဲလၢ ခီပညီန့ၣ် မူခိၣ်ကလံၤသီၣ်ဂီၤအကစီၣ် ယိးကဒါဘီဖီၣ်ပၠး အဃိသတးဒီးအဝဲန့ၣ်န့ၣ် တၢ်ကီတၢ်ခဲန့ၣ်အိၣ်ထီၣ်ဒၣ်လီၤ. နာ်က့ဒီး ညါအံၤတဟါညါခီဒီး ပကတဲဘၣ်ယသ့ၣ်ထီၣ်နီၤ ထံၣ်လိာ်ကဒီးသးဆူမဲာ်ညါတဆၢ အဃိန့ၣ်လီၤ. ဖဲဒုးတၢ်ကၠိရါ ဒီနံၤဒီနံၤလၢပျီပူၤန့ၣ်နီၤ. ဘျုး.